ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ် ကီၢ်သူလ့ၤဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢ ပှၤကညီဖိလၢအလီၤကီဘၣ်လၢ ကညီဖိ တကလုာ်အံၤ ကအိၣ်မူဘၣ်ဒၣ်ဝဲဒ်သိးဒီးကညီဖိတကလုာ်လၢအိၣ်ဒီးအတၢ်ခွဲးတၢ်ယာ် အိၣ်ဒီးအတၢ်သဘျ့ အိၣ်ဒီးအထံအကီၢ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲစံးဆၢက့ၤဝဲဒၣ်ပှၤလၢအဟဲသံကွၢ်ထီၣ်ဝဲဒၣ် ဘၣ်ဃးဒီးတၢ်ဒိခိၣ်ဂီၤတခါအံၤန့ၣ်, ပှၤတနီၤနီၤန့ၣ်အိၣ်လၢထံထၣ်စွ့တခီ, တဲဝဲဒၣ်ယဲဒၣ်ယမ့ၢ်ပှၤထံထၣ်စွ့ဖိ ယကဘၣ်ဒိအီၤဒ်လဲၣ်, ယကဘၣ်ဆဲးကျၢဆဲးကျိးအီၤဒ်လဲၣ်, ဒီးတနီၤနီၤခီန့ၣ်သံကွၢ်ထီၣ်ဝဲဒၣ် ယဲယမ့ၢ်ပှၤလၢယိၤကီၢ်ခီတကပၤ, လၢယိၤကီၢ်ခီန့ၣ် အဆီလီၤပာ်လီၤသးဝံၤလံဧါ ဒိသးလံဧါ တၢ်သံကွၢ်အိၣ်ထီၣ်ဝဲဒၣ်တကုဆးဒး လၢတၢ်န့ၣ်အဃိဒီး ခီဖျိလၢယတဲလီၤတၢ်ကစီၣ်, တၢ်ကစီၣ်ဟဲပှ့ၤဒီး လၢန့ၣ်ဘျီတမျိုး လၢအံၤဘျီတမျိုးဒီး ယက့ၤစံးဆၢဘၣ်က့ၤပှၤလၢအဟဲသံကွၢ်ယၤတၢ်သ့ၣ်တဖၣ်န့ၣ် တချုးဒံးဘၣ်. ဒီးယမါခီတဲန့ၢ်ယၤလၢပှၤဟဲသံကွၢ်န့ၣ် တၢ်သံကွၢ်ဘၣ်ဃးဒီးတၢ်ဒိခိၣ်ဂီၤအဂ့ၢ်အကျိၤသ့ၣ်တဖၣ်န့ၣ် တဟ့ၣ်တၢ်စံးဆၢနီတမံၤမံၤဒီး ယက့ၤကွၢ်ကဒါက့ၤဒီးမ့ၢ်ဒီး ခဲခဲအံၤန့ၣ် ယကဟဲတဲဘၣ်ဃးဒီးအဝဲန့ၣ် ပှၤလၢအဟဲသံကွၢ်ယၤဘၣ်ဃးဒီးတၢ်ဒိခိၣ်ဂီၤသ့ၣ်တဖၣ်မ့ၢ်ဝံၤန့ၣ် ယကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤလၢအဘၣ်ထွဲလိာ်သးဒီး BGF အတၢ်ဂ့ၢ်တစဲး, ဒီးလၢသုးက့လွံၢ်ခီတကပၤလၢပီချိဟီၣ်ကဝီၤခီတစဲးဖိ, ဝံၤဒီးလၢသုးက့ယဲၢ်အတၢ်ဂ့ၢ်တၢ်ကျိၤခီတစဲးဖိ, ဒီးလၢ BGF အတၢ်ဂ့ၢ်ခီန့ၣ် ကဘၣ်ထွဲ ကဘၣ်ဘျးလီၤအသးဒီးလၢ အဝဲန့ၣ်သုးက့လွံၢ် လၢကျဲမုၢ်ထံးဒီးလၢသညီဆံးသဝီန့ၣ် အတၢ်ဂ့ၢ်တၢ်ကျိၤကလဲၤဘၣ်ဘျးလိာ်သးဖဲန့ၣ်, ဒီးခဲခဲအံၤန့ၣ် ယအဲၣ်ဒိးတဲရှဲဒၣ်က့ၤလၢ ပှၤလၢအသံကွၢ်ထီၣ်ဝဲဒၣ်ဘၣ်ဃးဒီးတၢ်ဒိခိၣ်ဂီၤ လၢထံထၣ်စွ့တကပၤန့ၣ် ပကဘၣ်ဒိအီၤဒ်လဲၣ်, ဒီးလၢထံလီၢ်ကီၢ်ပူၤတကပၤန့ၣ် ပကဘၣ်ဒိအီၤဒ်လဲၣ်, ဒီးလၢ အဝဲန့ၣ် ယိၤကီၢ်တကပၤန့ၣ် ပကဘၣ်ဒိအီၤဒ်လဲၣ်ခီန့ၣ်ဒီး ယအဲၣ်ဒိးဟ့ၣ်က့ၤသုတၢ်စံးဆၢဒ်အံၤ, ခိၣ်နၢ်အိၣ်ဒီးအတၢ်ရဲၣ်တၢ်ကျဲၤဆီလီၤပာ်လီၤဝဲတဝံၤဒံးဘၣ်, ဒီးမ့ၢ်ဝံၤခဲကုန့ၣ်ဒီး မတၤတဂၤကဘၣ်ဟံးမူဒါလဲၣ် ဒီးကဘၣ်ဆဲးကျၢဆဲးကျိးဒီးမတၤတဂၤလဲၣ် ဒီးအ phone နီၣ်ဂံၢ်ဒ်လဲၣ်န့ၣ် ယဆိကမိၣ်ကထၢထီၣ်ဒီးရၤလီၤဝဲ. အန့ၣ်မၤဒီးဝံၤအလီၢ်ခံမးဒီး အဝဲန့ၣ် ယကဒုးသ့ၣ်ညါက့ၤသုတဘျီဒီး ယမ့ၢ်ဒိးန့ၢ်ဘၣ်ကဒါက့ၤတၢ်ခွဲးတၢ်ယာ်လၢယကဘၣ် အဝဲန့ၣ် ရၤလီၤဒုးသ့ၣ်ညါဘၣ်ဒါက့ၤပှၤလၢအဲၣ်ဒိးဒိသ့ၣ်တဖၣ်န့ၣ် ယကရၤလီၤဒုးသ့ၣ်ညါက့ၤဒီးလၢခံတပတီၢ်ဒီး လၢခံတဘျီဒီး ခဲခဲအံၤခီန့ၣ် ယဒိးန့ၢ်ဘၣ်ထဲဒၣ်လၢအဝဲန့ၣ် ပှၤလၢအဟ့ၣ်ယၤတၢ်ခွဲးတၢ်ယာ်တဂၤ အိၣ်ဝဲဒၣ်လၢ Canada ခီ, မ့ၢ်ဝဲဒၣ်ယရၤလီၤန့ၣ်ဒီး အဝဲန့ၣ်ယကရၤလီၤန့ၣ် ဒီးပှၤလၢမ့ၢ်အဲၣ်ဒိးဒိလၢ Canada တကပၤခီန့ၣ်ဒီး ဆဲးကျၢဆဲးကျိးဘၣ်ဒီးသရၣ်မုၣ်တဂၤန့ၣ် ခဲခဲအံၤယကရၤလီၤန့ၣ်ဒီး ဝံသးစူၤပှၤလၢအအဲၣ်ဒိးဒိသ့ၣ်တဖၣ်န့ၣ် မ်သုကဆဲးကျၢဆဲးကျိးဘၣ်ဒီး သရၣ်မုၣ်တဂၤဝံၤအံၤ, ဒီးမ့ၢ်ဝံၤဒီးယကတဲက့ၤတၢ်ဂ့ၢ်တၢ်ကျိၤဘၣ်ဃးလိာ်သးဒီး အဝဲန့ၣ် ထံလီၢ်ကီၢ်ပူၤတၢ်ဒုးကစီၣ် တၢ်ဂ့ၢ်တၢ်ကျိၤလၢကပိာ်ထွဲဒီးအခံ ကဲဝဲ ကီၢ်သူလ့ၤခိၣ်ဂီၤဝဲ ကီၢ်သူခိၣ်ဂီၤမၤနီၤ ဒီဒူၣ်အံၤ လၢယဆဲးကျိးဒီးနဲအလါသရၣ်မုၣ်ဂဲၤနီၤ သရၣ်မုၣ်ဂဲၤ ဆဲးကျိးသ့လီၤ နမ့ၢ်အဲၣ်ဒိးလီၤကီဝဲဒၣ်ခိၣ်ဂီၤခါအံၤန့ၣ် ဖု ကနၤလီၤယၤ န့ၢ်ဘၣ်ကီၢ်သူလ့ၤခိၣ်ဂီၤလၢနအိၣ်ဘၣ်န့ၣ်လဲၣ်, န့ၢ်ဘၣ်ကီၢ်သူလ့ၤခိၣ်ဂီၤလၢနအိၣ်ဘၣ်န့ၣ်လဲၣ်, 68 မးန့ၢ်ဘၣ်ကီၢ်သူလ့ၤခိၣ်ဂီၤနီၤ, အဖုနဲၣ်မး, 67, 67, 67 မးန့ၢ်ဘၣ်ကီၢ်သူလ့ၤခိၣ်ဂီၤနီၤ, မ့ၢ်ဝဲ မ့ၢ်ဝဲ သးခုက့ၤနီၤ, သးခုဝဲယၤ, ကီၢ်သူလ့ၤခိၣ်ဂီၤလၢ မ့ၢ် ကဲကီၢ်သူလ့ၤဒီး ဘၣ်အိၣ်ဂီၤဒီးကီၢ်သူလ့ၤအဒံးယဲၢ်နီၤ, ပကီလီၤပသးလၢကီၢ်ပယီၤဖိဒီး ပယီၤတဟ့ၣ်ပှၤခိၣ်ဂီၤနီတဘျီ, ပကီလီၤပသးလၢ KNU ထံဖိကီၢ်ဖိဒီး KNU တဟ့ၣ်ပှၤနီတဘျီ, တဟ့ၣ်ပှၤနီတဘျီ, မ့ၢ် တထၢစရီက့ဘၣ်, တထၢစရီက့ဘၣ်, တမၤတၢ်နီတမံၤက့ဘၣ်, မ့ၢ်လၢက့ဟီဒုးထၢလဲၤလိာ်, ထၢလဲၤလိာ်, ဃ့လဲၤလိာ်, ဃ့လဲၤလိာ် ဘၣ်ဆှၢပၠး, စီၤသံခိၣ်ခဲဖ့ဝဲန့ၣ် မနုၤဒုးဖ့ဝဲန့ၣ်, ဃ့လဲၤလိာ်, ကမျၢၢ်ဖိနာ်က့ဟ့ၣ်လဲၤလိာ် အဝဲအိၣ်ဒံးဖဲအံၤတခါလံ, တသ့မၤပျံၤဝဲလၢ KNU ကရၢဖိတသ့မၤပျံၤဝဲနီတဘျီနီၤ. တဆွဲသးဒံး မၤကတဲဖဲလီၤနီၤ, တၢ်ဘျုးကိးဂၤ. ဖဲမုၢ်ကုၢ်န့ၣ် ယဒုးသ့ၣ်ညါက့ၤဘၣ်ဃးဒီးပှၤလၢအကဒိခိၣ်ဂီၤသ့ၣ်တဖၣ် လၢအိၣ်လၢထံထၣ်စွ့န့ၣ် ကဘၣ်ဆဲးကျၢဆဲးကျိးဒီးမတၤလဲၣ်, ပှၤလၢအိၣ်လၢယိၤကီၢ်ကဘၣ်ဆဲးကျၢဆဲးကျိးဒီးမတၤလဲၣ်, ပှၤလၢအိၣ်လၢ အဝဲန့ၣ် ထံလီၢ်ကီၢ်ပူၤကဘၣ်ဆဲးကျၢဆဲးကျိးဒီးမတၤလဲၣ်န့ၣ် ယရၤလီၤဒုးသ့ၣ်ညါဝံၤလံ. ဒီးခဲခဲအံၤန့ၣ် ယကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးလိာ်သးဒီး အဝဲန့ၣ် လၢထံလီၢ်ကီၢ်ပူၤတၢ်အိၣ်သး ခဲခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ်ဒ်အံၤ, ခဲခဲအံၤန့ၣ် မ့ၢ်ယၤတမ့ၢ်ယၤခီဒုဒီး သုကွၢ်လၢတၢ်အိၣ်သး ပဝဲဒၣ်ခီဒု ထဲဒၣ်လၢပှၤဆှၢတၢ်န့ၢ်ပှၤဒီး ပမ့ၢ်အိၣ်ခူသူၣ်ဃဲလၢပမ့ၢ်တတဲဘၣ်ခီဒီး ဖျါလၢအခီပညီခီ ထံဖိကီၢ်ဖိမ့ၢ်ဘၣ်တူၢ်သံတူၢ်မူ သနာ်က့ဒီး မ့ၢ်ဘၣ်တၢ်ဆီၣ် နဲၣ်ကျံၤသံ တုၤဒၣ်လဲာ်လၢ တုၤလၢတၢ်မၤသံမၤဝီအပတီၢ်ဒၣ်လဲာ်န့ၣ် ပမ့ၢ်တသီၣ်တပှ့ၤမ့ၢ်တရၤလီၤဘၣ်ခီဒီး ခဲကု အန့ၣ် ခီပညီခီပှၤ တသ့ၣ်ညါဘၣ်ဘၣ်တၢ်အိၣ်သးဘၣ်. ခီဖျိလၢပမ့ၢ်ရၤလီၤခီဒီး ကွၢ်ယၤအဒိဒ်သိးဖိသၣ်မုၣ် 13 နံၣ်တဂၤလၢဘၣ်တၢ်ဃ့ၢ်ကၠီၣ်အီၤ ဟါမၢ်န့ၣ် ခီဖျိလၢတၢ်ကစီၣ်သန့လူၤဒီး နၤဃုယၤဃုနၤ အိၣ်ဒီးပကတဲလဲၣ်တၢ် အဝဲန့ၣ် တၢ်ဃူတၢ်ဖိး တၢ်လူၤဃုစၢၤလိာ်သးဘျီန့ၣ် ဟဲဖျါထီၣ်ဒၣ်က့ၤ ဒ်န့ၣ်အသိးဒီး ခဲခဲအံၤခီန့ၣ် တၢ်အိၣ်သးန့ၣ်ကန့ၣ်လီၤ. ခဲခဲအံၤန့ၣ် တၢ်အိၣ်သးလၢယဒိးန့ၢ်ဘၣ်ခီန့ၣ် ခဲခဲအံၤန့ၣ်ကအံၤ ခဲအံၤန့ၣ် တဲဝဲဒၣ် ဖုဘီဆှၢလီၤအပှၤ ဆှၢလီၤမူဂ့ၤ တမ့ၢ်ထဲလၢသုးက့ဃုအပှၤတကးလၢၤဘၣ် တဲဝဲဒၣ်. အခီပညီန့ၣ် လၢအပူၤကွံာ်န့ၣ် ပနၢ်ဟူဘၣ်လၢဖုဘီန့ၣ် ဆှၢလီၤအပှၤ န့ၣ် ဟဲလီၤဝဲဒၣ်လၢဆံးချီၣ်ညီချီၣ်လၢထံလၢကျဲတကပၤန့ၣ် အဝဲန့ၣ် အါအါဂီၢ်ဂီၢ် ဒီးခဲခဲအံၤန့ၣ် ပနၢ်ဟူဘၣ်ကဒီးလၢ ထဲဆံးချီၣ်ညီချီၣ်ဖဲန့ၣ်တကးဘၣ် တဲဝဲ ဆှၢလီၤကဒီးဝဲဒၣ် BGF အဝဲန့ၣ်လၢ ကျဲမုၢ်ထံးဟီၣ်ကဝီၤ အဝဲန့ၣ် သညီၣ်ဆံးသဝီန့ၣ် ဟဲလီၤပှဲၤပှဲၤလီၤ တဲဝဲဒၣ် ဟဲလီၤအပဲတစ့န့ၣ် အိၣ်ခံမျိုးသၢမျိုးညါ တဲဝဲ ဒီးဆီလီၤအတြဲၤ လၢန့ၣ် လၢတီၢ်ဘိန့ၣ် ထုးဝဲဒၣ်တၢ်ခိတၢ်သွဲ အါတလၢထံဖိကီၢ်ဖိကအုကစွါနးမးလီၤ တဲဝဲဒၣ်. တၢ်ဂ့ၢ်တၢ်ကျိၤဃီန့ၣ် ဖုဘီန့ၣ်ဆှၢလီၤကဒီးအပှၤ လၢအဝဲန့ၣ်သညီၣ်ဆံးသဝီ လၢကျဲမုၢ်ထံးဟီၣ်ကဝီၤန့ၣ် ဒီးအဝဲသ့ၣ်ဆီလီၤဝဲဒၣ်အက့ဖဲဒၣ်တီၢ်ဘိန့ၣ် ဒီးထုးဝဲဒၣ်တၢ်ခိတၢ်သွဲန့ၣ် ထံဖိကီၢ်ဖိကအုကစွါအါမးလီၤ. တၢ်ဂ့ၢ်တၢ်ကျိၤတခါအံၤခီန့ၣ်န့ၣ် ယအဲၣ်ဒိးတဲထွဲလၢအဂ့ၢ်တစဲးဖိ လၢတၢ်ဂ့ၢ်တၢ်ကျိၤတခါအံၤလၢအပူၤကွံာ်န့ၣ် ယပာ်ဖျါထီၣ်တဘျီလံ. ဘၣ်ဃးဒီး သုးက့ယဲၢ်န့ၣ် BGF အိၣ်ဒီးအတၢ်ရဲၣ်တၢ်ကျဲၤကမၤဝဲဒၣ်တုၤလၢ အဝဲကဲထီၣ်ဝဲဒၣ် အခီပညီ control ဝဲန့ၣ် ပှ့ၤဝဲန့ၣ်လီၤ. ဖဲန့ၣ်န့ၣ် လီၤဆီဒၣ်တၢ်လၢ ကမျၢၢ်လၢသုးက့ယဲၢ်သ့ၣ်တဖၣ်မ့ၢ်ဂ့ၤ, သုးမုၢ်သံၣ်ဘိလၢသုးက့ယဲၢ်သ့ၣ်တဖၣ်မ့ၢ်ဂ့ၤ, ကကၠီၣ်မဲာ်ကၠီၣ်နါအိၣ်ဒီးတၢ်ကွၢ်ထံကွၢ်ဆးဒၣ်န့ၣ်လီၤ. ဒီးအဂၤတခါခီန့ၣ် ဘၣ်ဃးဒီးပီချိဟီၣ်ကဝီၤ, ပီချိဟီၣ်ကဝီၤခီန့ၣ်န့ၣ် ယဒိးန့ၢ်ဘၣ်ဒ် ပီချိဟီၣ်ကဝီၤခီန့ၣ်န့ၣ် ဘၣ်ဃးလၢ အဝဲန့ၣ်သုးက့လွံၢ်တကပၤ တနီသရံၣ်ကီၢ်ခီဆၣ်ကဆီသုးတြိၤ ပီချိဟီၣ်ကဝီၤလၢ အဝဲန့ၣ် သုးရ့ၣ်ခိၣ် သုးခိၣ်ဆၣ်ကညီ အဝဲန့ၣ် ဟူးဂဲၤဝဲအဟီၣ်ကဝီၤတကပၤ ယဒိးန့ၢ်ဘၣ်တၢ်ကစီၣ်ဒ်အံၤ ခဲခဲအံၤန့ၣ် တဲဝဲဒၣ် လၢပီချိတကပၤန့ၣ် မၤ NCA မုၢ်ကျိၤဝဲၤကွာ်အသုးဒီသဝီညါလီၤ တဲဝဲဒၣ်. ခဲခဲလၢပီချိဟီၣ်ကဝီၤန့ၣ် ပှၤလၢအမၤဝဲဒၣ် NCA အသုး မုၢ်ကျိၤဝဲၤကွာ်အသုးဒီသဝီညါန့ၣ် မ့ၢ်ဝဲဒၣ် တဲဝဲဒၣ် မီပထြုၣ်သဝီန့ၣ်လီၤ. မီပထြုၣ်သဝီန့ၣ် မၤဝဲဒၣ် NCA မုၢ်ကျိၤဝဲၤကွာ်အသုးဒီသဝီညါလီၤ တဲဝဲဒၣ်. ဟံၣ်ဘၣ်တဖျၢၣ်ဖျၢၣ်န့ၣ် ဟံၣ်လၢအနီၣ်ဂံၢ်မဲာ်အါန့ၣ် မၤဝဲတုၤဒၣ်လဲာ်လၢဟံၣ်တဖျၢၣ်န့ၣ်ခံဂၤညါ မုၢ်ကျိၤဝဲၤကွာ်အသုး မၤဝဲဒၣ်မုၢ်ကျိၤဝဲၤကွာ်အသုး ဟံၣ်တဖျၢၣ်န့ၣ်တုၤလၢခံဂၤညါ တဲဝဲဒၣ်. မ့မ့ၢ်ကၠီကမံးတဂၤန့ၣ် တလီၤဆီဒီးပယီၤသုးခိၣ်ဘၣ် တဲဝဲဒၣ်. အဟံၣ်ပူၤန့ၣ် ပယီၤသုးတလီၤတိၢ်လၢအဟံၣ်ပူၤဘၣ်, ပယီၤသုးဘၣ်ကးမးမးလီၤ တဲဝဲဒၣ်. လၢကျဲဒ်လဲၣ်ပနၢ်တပၢၢ်ဘၣ် တဲဝဲဒၣ်. အခီပညီခီန့ၣ်န့ၣ် ခဲခဲအံၤန့ၣ် လၢပီချိန့ၣ် ပှၤလၢအမၤဝဲဒၣ် NCA အသုး မုၢ်ကျိၤဝဲၤကွာ်အသုးန့ၣ် တၢ်ဖီၣ်ပျံၤအီၤန့ၣ် လၢကၠီကၢလၢၢ် တဲဝဲဒၣ်, ကၠီကၢလၢၢ် ဖီၣ်ပျံၤအီၤ ဒီးဖီၣ်လီၤအစုဒီးမူဂ့ၤသ့ၣ်တဖၣ် မ်ပထုးဒီသဝီညါလီၤ တဲဝဲဒၣ်. အဝဲန့ၣ် ပှၤလၢအမၤဝဲဒၣ် NCA အသုး မုၢ်ကျိၤဝဲၤကွာ်အသုးန့ၣ် ပှၤလၢတီခိၣ်ရိၣ်မဲဒီးဖီၣ်ပျံၤဝဲဒၣ်ခီန့ၣ်န့ၣ် ကၠီကၢလုၢ် ဒီးအဝဲသ့ၣ်ဖီၣ်လီၤစုဒီးမူဂ့ၤ ဟံၣ်တဖျၢၣ်န့ၣ် မၤဝဲတုၤလၢခံဂၤ, မ့မ့ၢ်လၢကၠီကမံၣ်တဂၤခီန့ၣ် ပယီၤအိၣ်ကလိၤဖဲဒၣ်အဟံၣ်န့ၣ်လီၤ. ဒီးပယီၤဘၣ်ကါအီၤဘၣ်ဒံး လၢကျဲဒ်လဲၣ်ဒ်လဲၣ်ခီန့ၣ် ပနၢ်တပၢၢ်ဘၣ် တဲဝဲဒၣ်. ယဒိးန့ၢ်ဘၣ်တၢ်ကစီၣ်ဒ်န့ၣ် ဒီးခဲကဲပကလဲၤကဒါက့ၤဒီးလၢသုးက့ယဲၢ်တၢ်ဂ့ၢ်တစဲးဖိ, တဲဝဲဒၣ် ဖုဘီတဂၤန့ၣ် ပှၤလၢမၤသကိးဒီးပယီၤသ့ၣ်တဖၣ် ထံတံၢ်ဃာ်အီၤန့ၣ်လံ. ခဲအံၤလၢသုးက့ယဲၢ်န့ၣ် ဒုၣ်ဒါဆှၢအါထီၣ်အသုး, သုးက့ယဲၢ်န့ၣ် BGF ကမၤတုၤလၢပၢဝဲန့ၣ်လီၤ. တၢ်တခါအံၤန့ၣ် ယတဲသကိးဘၣ်က့ၤတၢ်ဒီးဖုသုးက့ယဲၢ်အိၣ်တဂၤ, ဒီးအဝဲတဲပျးယဲလၢတၢ်ဂ့ၢ်တၢ်ကျိၤအံၤဖးအါညါ, နာ်က့ဒီး အဝဲန့ၣ်န့ၣ် ယကရၤလီၤအကလုၢ်, နာ်က့အဝဲကိးပျးယၤအမံၤခဲလၢာ်, ဒီးအိၣ်သဝီခဲလၢာ်, အိၣ်တၢ်လီၢ်တၢ်ကျဲခဲလၢာ်, ဒီးယဖီၣ်န့ၢ်ဒီးအကလုၢ်နာ်က့န့ၣ်, နာ်က့ယကရၤလီၤခီဒုဒီး တဟ့ၣ်ယၤတၢ်ခွဲးတၢ်ယာ်ဘၣ်. တဲဝဲဒၣ်ဖုဘီန့ၣ် ခဲခဲအံၤန့ၣ် တဲဝဲဒၣ် ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ထံတံၢ်ဃာ်ဝဲဒၣ် အဝဲန့ၣ် အီၤန့ၣ်လၢာ်လံ. လၢတၢ်န့ၣ်အဃိဒီးခဲခဲအံၤန့ၣ် ပနၢ်ဟူဘၣ်လၢတၢ်ကစီၣ်ဘူးဒၣ်လဲာ်လီၤ. အဝဲန့ၣ် ဒုၣ်ဒါဆှၢထီၣ်အပှၤလၢသုးက့ယဲၢ်န့ၣ် အါအါဂီၢ်ဂီၢ်လီၤ. လၢတၢ်ဂ့ၢ်တခါဝံၤယအဲၣ်ဒိးတဲအါထီၣ်လၢအဂ့ၢ်တစဲးဖိ, အဝဲန့ၣ် ဖုဘီန့ၣ် ပှၤအါဂၤခီဒုကထံၣ်ဒ်လဲၣ်ခီဒုသ့ၣ်ညါဘၣ်. မ့မ့ၢ်ယဲလၢယတၢ်ထံၣ်ဒီး အဝဲန့ၣ် ယကနၣ်လၢတၢ်အိၣ်သးတၢ်သီၣ်ဘၣ်ယၤသဲဘၣ်ယၤ ပဝဲဒၣ်ယမၤအီၤန့ၣ်ဒီး အဝဲန့ၣ် ယပဲာ်ထံနီၤဖးကွၢ်ခီဒု ဖုဘီန့ၣ် အဝဲန့ၣ် ခဲခဲအံၤန့ၣ် ဖုဘီဒီးဖုကၠီနံၣ်န့ၣ် အိၣ်ဝဲလၢ အဝဲန့ၣ် BGF အခိၣ်နၢ်သ့ၣ်တဖၣ်အတၢ်တီခိၣ်ရိၣ်မဲအဖီလာ်လၢာ်လံ ပှၤသ့ၣ်တဖၣ်န့ၣ် ကွၢ်ဖဲ BGF အခိၣ်နၢ်ကကျဲၤဒီးက control န့ၢ်ခဲလၢာ်လီၤ. လၢတၢ်န့ၣ်အဃိဒီးခဲခဲအံၤန့ၣ် BGF ဆှၢထီၣ်အသုး လၢသုးက့ယဲၢ် ကမၤဝဲတုၤလၢ control သုးက့ယဲၢ်န့ၣ် BGF ခီန့ၣ် အမ့မ့ၢ်ပပှၤကလုာ် ပပှၤကညီဒ်သိးဒီး ပတဲဝဲမးဒ်သိး PC သ့ၣ်မ့ၢ်ဂ့ၤ DKBA သ့ၣ်မ့ၢ်ဂ့ၤ အဝဲန့ၣ် KNLA သ့ၣ်မ့ၢ်ဂ့ၤ KTLA သ့ၣ်မ့ၢ်ဂ့ၤခီန့ၣ်န့ၣ် ပကတဲတမျိုးဒံး အဝဲအိၣ်လၢဒၣ် အဝဲန့ၣ် ပယီၤသုးမီၤစိရိၤအတၢ်တီခိၣ်ရိၣ်မဲအဖီလာ်ခဲလၢာ် ဒီးတကးဘၣ်ခီန့ၣ်န့ၣ် အဝဲန့ၣ်သူဝဲဒၣ် အဝဲန့ၣ်ပဲာ်တစ့းန့ၣ် ပယီၤသုးအပဲာ်တစ့း ပယီၤသုးအနီၣ်တယၢ်လိၤလိၤလီၤအဃိန့ၣ်ဒီး မ်ပှၤသုးက့ယဲၢ်ဖိသ့ၣ်တဖၣ် ကမျၢၢ်မ့ၢ်ဂ့ၤ, အဝဲန့ၣ်သုးမုၢ်သံၣ်ဘိမ့ၢ်ဂ့ၤ, သုကဆိကမိၣ်အီၤဒ်လဲၣ် ဖဲသုမ့ၢ်နၢ်ဟူလီၤတၢ်ဂ့ၢ်တၢ်ကျိၤတခါအံၤဝံၤအလီၢ်ခံန့ၣ်ဒီး သုကကွၢ်ထံကွၢ်ဆးတၢ် တူၢ်လိာ်သ့ဧါတသ့ဧါ, တူၢ်လိာ်မ့ၢ်သ့ဃီဒီး မၤတဘၣ်ဘၣ်, တူၢ်လိာ်သ့လီၤဒီး တၢ်ဂ့ၢ်ကီဒိၣ်ဘၣ်, တူၢ်လိာ်မ့ၢ်တသ့ဘၣ်ဃီဒုဒီး မ်သုကဂဲၤဆၢထၢၣ်ဒီး အဝဲန့ၣ် ဖီၣ်လီၤသကိးစုဒီး KTLA ဒီး ဂဲၤဆၢထၢၣ်သကိးဃူဃူဒီး ပဝဲတၢ်သ့အိၣ်န့ၣ် ပကဂုာ်ကျဲးစၢးမၤသကိး, ဒီးခဲခဲအံၤန့ၣ် ထဲဒၣ်လၢ အဝဲန့ၣ် သုးက့ယဲၢ်တကးဘၣ်, လၢသုးက့လွံၢ်တကပၤနာ်က့န့ၣ် BGF ဆှၢလီၤအပှၤ လၢကျဲမုၢ်ထံးဟီၣ်ကဝီၤ လၢသညါဆံသဝီန့ၣ် ဆှၢလီၤအပှၤအါအါဂီၢ်ဂီၢ်န့ၣ် ပှၤကမျၢၢ်လၢအဆှၢထီၣ်န့ၢ်ပှၤတၢ်ကစီၣ်န့ၣ် တဲဝဲဒၣ်ထံၣ်ဝဲဒၣ်လၢပဲာ်တစ့းန့ၣ် အိၣ်ခံမျိုးသၢမျိုးညါ, ဒီးဆီလီၤဝဲဒၣ်အတြဲၤခီန့ၣ် ဖဲဒၣ်တၢ်ဘိး သဝီအတၢ်လီၢ်န့ၣ်ဒီး ထၢဝဲဒၣ်တၢ်ခိတၢ်သွဲအါအါဂီၢ်ဂီၢ်န့ၣ်ဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကအုကစွါထီၣ်အါမးလီၤ တဲဝဲဒၣ်ဒ်န့ၣ်. လၢတၢ်န့ၣ်အဃိဒီး ပှၤဃ့ထီၣ်ဝဲဒၣ်လၢပကဘၣ်ပာ်ပတုာ်ပတၢ်ကစီၣ်သန့, အဝဲသ့ၣ်ဆီလီၤဃာ်ဝဲဒၣ်အတၢ်ဖျဲကၠၢ်ကၠၢ်နးနး, ပမ့ၢ်မၤဒ်အံၤန့ၣ် တၢ်ကဟဲပၢၢ်ဒီးဒ်အံၤ, ပကဘၣ်ဘျီအီၤဒ်အံၤ, ပကဘၣ်ဘျီဆိအီၤဒ်အံၤဒ်နုၤန့ၣ် အဝဲသ့ၣ်ဆီလီၤဝဲဒၣ် တၢ်ဂ့ၢ်တၢ်ကျိၤကၠၢ်ကၠၢ်နးနး. လၢတၢ်န့ၣ်အဃိဒီး လၢခံကတၢၢ်န့ၣ် ယအဲၣ်ဒိးဟ့ၣ်ပလီၢ်ဒၣ်က့ၤ KTLA ကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်ဒ်အံၤ ပမ့ၢ်ကနၣ်လၢဒ့မုၢ်သုးက့လွံၢ်အတၢ်ကစီၣ်အပူၤန့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးလီၤ. မ့မ့ၢ် KTLA ကီၢ်သူလ့ၤအသုးမုၢ်ဒိၣ်န့ၣ် အပှၤအိၣ်ဒၣ်ဖဲအဂၤလၢအကယၤလီၤ. အဂၤဖဲအကယၤလီၤ. မ့မ့ၢ်ပဝဲဒၣ် KNLA သုးက့လွံၢ်အပှၤန့ၣ် အဂၤအိၣ်လၢအကထိဘၣ်အကထိ တဲဝဲဒၣ်, လၢတၢ်န့ၣ်အဃိဒီး မ်သုကအိၣ်ဒီးတၢ်ပလီၢ်သူၣ်ပလီၢ်သး မ့ၢ်ယၤတမ့ၢ်ယၤန့ၣ် တဲဝဲဒၣ်, ပဃ့လၢသုကပာ်ပတုာ်သုတၢ်ကစီၣ်သန့, သုမ့ၢ်တပာ်ပတုာ်ဘၣ်န့ၣ် တၢ်သၢသီအတီၢ်ပူၤန့ၣ် အိၣ်ခိးကွၢ် တဲဝဲဒၣ်, အိၣ်ခိးကွၢ်သုကထံၣ်ဘၣ်တၢ်တမံၤ ဒီးခဲခဲအံၤန့ၣ်န့ၣ် မ့မ့ၢ်လၢသုဝဲတကပၤဒုး သုကဆိကမိၣ်လၢ ပခိၣ်ပနၢ်လၢအိၣ်ဖှိၣ်ဝံၤလံဒုး အ့စ့လီၤ ပှၤတဟဲခးပှၤလၢၤဘၣ် ပှၤတမၤပှၤနီတမံၤမံၤဘၣ်, ပအိၣ်အ့စ့နာ်က့သ့လီၤ ခိၣ်နၢ်လၢအိၣ်ဖှိၣ်ဝံၤလံ ထုးထီၣ်လဲၢ်ထုးထီၣ်လဲၢ်ဝံၤလံ, သုအိၣ်ဒ်န့ၣ်တသ့ဘၣ် ခဲခဲန့ၣ် ပှၤအိၣ်ဒီးပှၤအတၢ်ရဲၣ်တၢ်ကျဲၤကကနးနးလၢ ဆ့ချီညီချီနာ်က့န့ၣ် သုးက့ဃုအပှၤလဲၤလီၤ အိၣ်ဖဲန့ၣ်ဒီး လၢ သညၣ်ဆံၣ်ဟီၣ်ကဝီၤနာ်က့ဒီး အဝဲန့ၣ် ကျဲမုၢ်ထ့ၣ်ဟီၣ်ကဝီၤနာ်က့ဒီး BGF ဆှၢလီၤအပှၤအိၣ်ဖဲန့ၣ်, ဒီးလၢ အံၤတကပၤနာ်က့ဒီး ပယီၤ အဝဲန့ၣ်ပယီၤသုးအိၣ်, ဒီးလၢအံၤတကပၤနာ်က့ဒီး PDF အိၣ် လၢမၤသကိးဒီး အဝဲသုးက့လွံၢ်အပှၤန့ၣ် ဒီးလၢအံၤဒီးသုးရ့ၣ် 10 အပှၤ သုးက့လွံၢ်အပှၤနာ်က့ဒီး ဖဲတအါတစှၤန့ၣ်အိၣ်ဒံး လၢတၢ်န့ၣ်အဃိဒီး အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢ ကမၤတၢ်တမံၤမံၤလီၤန့ၣ် သုဘၣ်ပာ်လၢသုခိၣ်နူာ်ပူၤဒ်န့ၣ် ဘၣ်မနုၤဃိလဲၣ်န့ၣ် အတၢ်ကစီၣ်သန့တဲဝဲဒၣ်လၢ မ့မ့ၢ် KTLA န့ၣ် အိၣ်ဒီးအကယၤဖဲ အိၣ်ဒီးအဂၤဖဲအကယၤခိၣ်လီၤ. မ့မ့ၢ်လၢ အဝဲန့ၣ် KNLA န့ၣ် အိၣ်အဂၤလၢအကထိဘၣ်အကထိလီၤ လၢတၢ်န့ၣ်အဃိဒီး ပမ့ၢ်ကွၢ်က့ၤလၢသုးဒ့တၢတကပၤအတၢ်ဂ့ၢ်တၢ်ကျိၤန့ၣ် တၢ်သီၣ်ထီၣ်သဲထီၣ်ကသွံသွံကဖးဖး ကသွံသွံကဖးဖး သုးဘူးဒီးသးစဲးဖိစဲးဖိဝံၤဒီး အဝဲသ့ၣ်ကးထီၣ်အတၢ်မၤလီၤ. ဒ်န့ၣ်အသိးန့ၣ် လၢသုး အဝဲန့ၣ်ကီၢ်သူလ့ၤသုးမုၢ်ဒိၣ်အိၣ်တၢ်အလီၢ်န့ၣ် အဝဲသ့ၣ်ကမၤဖုးအဆၢကတီၢ် ဖဲလဲၣ်ဒီးအခါဖဲလဲၣ်န့ၣ် သုဘၣ်အိၣ်ဒီးတၢ်ကအိၣ်ကတဲာ်ကတီၤသးကိးကတီၢ်ဒဲးန့ၣ် မ့ၢ်ဒၣ်ယတၢ်ဟ့ၣ်ပလီၢ်သုန့ၣ်လီၤ. လၢခံကတၢၢ်ခီန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ကီၢ်သူလ့ၤသုးမုၢ်ဒိၣ်အကမျၢၢ်မ့ၢ်ဂ့ၤ အသုးမုၢ်သံၣ်ဘိမ့ၢ်ဂ့ၤန့ၣ်လၢ ပနီၣ်ဂံၢ်မ့ၢ်စှၤသနာ်က့န့ၣ် ပမ့ၢ်ဂဲၤဆၢထၢၣ်လၢတၢ်တီတၢ်လိၤအပူၤဒီးတၢ်မ့ၢ်တၢ်တီ ပမ့ၢ်လဲၤတၢ်လၢတၢ်မ့ၢ်တၢ်တီန့ၣ်န့ၣ် ပှၤကညီမ့ၢ်အိၣ်လၢ ပပၢ်ပပူၤမ့ၢ်စှၤသနာ်က့န့ၣ် ဘၣ်သ့ၣ်ညါထီဘိလၢတၢ်တီတၢ်လိၤအိၣ်လၢပပူၤ အိၣ်လၢပအိၣ်တကပၤ ဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤန့ၣ်လီၤ. အါန့ၢ်န့ၣ် တဘျီလၢ်လၢ်ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်ဒီး ပကအိၣ်ဒီးတၢ်မၤနၢၤန့ၣ်လီၤ. အန့ၣ်မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢလီၢ်ခံကတၢၢ်န့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.